Hello သုးခိၣ်ဆံသူၣ်, ခဲအံၤပကကိးသံကွၢ်နၤလၢတၢ်ကစီၣ်လၢအကဲထီၣ်သးခဲအံၤ ခိၣ်ခိၣ်လၢာ်လၢာ်သ့ၣ်တဖၣ်မ့ၢ်တသ့ဧါ။ မ့ၢ်ပုၢ် ဘၣ်ဟူဂ့ၤဂ့ၤလီၤ သံကွၢ်သ့လီၤမးပုၢ်နီၤ တဘၣ်တၢ်နီတမံၤဘၣ်. ပကညီဖိန့ၣ် ပဘၣ်ဖီၣ်လိာ်သးစုပုၢ်, ပဘၣ်ဖီၣ်လိာ်သးစုန့ၣ် ပဘၣ်မၤတၢ်လၢအဂ့ၤဂ့ၤလီၤ ဒီးပဘၣ်မၤတၢ်လၢပပှၤကလုာ်အဂီၢ်န့ၣ် တၢ်သ့ၣ်ညါအိၣ်ဒံး, တၢ်သံကွၢ်မ့ၢ်အိၣ်န့ၣ်နီၤ ပုၢ်သံကွၢ်ဃီ တဘၣ်တၢ်နီတမံၤဘၣ်ယၤလီၤနီၤ. ခဲပကသံကွၢ်နၤ တၢ်သံကွၢ်တဖျၢၣ်န့ၣ်, ဘၣ်မနုၤအဃိတၢ်မၤဝဲ တၢ်မဒီးထီၣ်ဃာ်ပှဲၤ ဒီးမ့ၣ်ပိၢ်ပိၢ်ဖးထီၣ်ဝဲန့ၣ် နထံၣ်ဒ်လဲၣ်နီၤ သုးခိၣ်ဆံသူၣ်။ မ့ၢ်ပုၢ် ဘၣ်ဃးလၢတၢ်မၤဝဲဒၣ်တၢ်မဒီးထီၣ်ခးပှဲၤန့ၣ်နီၤ, အဝဲန့ၣ်တမ့ၢ်တၢ်နီတမံၤဘၣ်. အဝဲန့ၣ်ကဲဝဲဒၣ်လၢ တၢ်ပယီၤန့ၣ် အမၤန့ၢ်ဝဲဒၣ်တရူးနံၣ်ထီၣ်သီန့ၣ်နီၤ, အမၤတရူးနံၣ်ထီၣ်သီဖဲဝ့ၢ်တကူၣ်ပူၤန့ၣ်ဧါဒီးနီၤ, လၢတၢ်မၤဝဲလၢတၢ်ကံးလဲၣ်တၢ်လီၢ်ဖဲန့ၣ်န့ၣ်ပုၢ်, ဒီးပထံၣ်ဘၣ်လၢဖိပိၢ်ထီၣ်န့ၣ်ဧါ, တၢ်လၢဖိပိၢ်ထီၣ်န့ၣ် တမ့ၢ်တၢ်နီတမံၤဘၣ်ပုၢ်, ကဲဝဲဒၣ်တၢ်မၤဝဲတၢ်မဒီးထီၣ်ခးပှဲၤန့ၣ်နီၤ, ပှၤမၤဝဲဒၣ် အဝဲမ့ၣ်ပိၢ်ပိၢ်ဖးထီၣ်န့ၣ် မ့ၢ်ဝဲဒၣ်ဘျါအ့ၣ်န့ၣ် ပှၤဒွဲၣ်ပိၢ်ဝဲဒၣ်ဒ်သိးတရူးနံၣ်ထီၣ်သီဒၣ်လီၤပုၢ်, အတမ့ၢ်တၢ်နီတမံၤဘၣ် ပှၤဆိကမိၣ်လၢ တၢ်မဒီးန့ၣ် အလူၤမၤတၢ်ယၤ တမ့ၢ်ဘၣ်ပုၢ်, အမၤဝဲဒၣ်န့ၣ် မ့ၢ်ဒၣ်ပှၤမၤဝဲ တၢ်ကစီၣ် social media အလီၤတံၢ်တမ့ၢ်ဘၣ်ပုၢ်, မ့ၢ်ဒၣ်ပှၤမၤဟးဂီၤဝဲတၢ်မဒီးအမံၤဒၣ်လီၤယၤဒီးပုၢ်နီၤ. တၢ်သံကွၢ်ခံဖျၢၣ်တဖျၢၣ်န့ၣ်, ဘၣ်ဃးဒီး BGF ဆှၢအါထီၣ်အသုးလၢသုးက့ယဲၢ်သုးရ့ၣ်ခံဘ့ၣ်န့ၣ်, နအဲၣ်ဒိးတဲလၢအဂ့ၢ်ဒ်လဲၣ်အီၤ မ့ၢ်နီၤ ဘၣ်ဃးလၢသုးက့ယဲၢ်ဆှၢအါထီၣ်သုးလၢသုးက့ယဲၢ်န့ၣ်နီၤ, မ့မ့ၢ်လၢယဲတဂၤနီၤ လၢကညီမိၢ်ဖိအဂီၢ်န့ၣ်ယၤ, သုးက့ယဲၢ်ဒ်ယတဆှၢဒၣ်ယသုးနီတဘျီဘၣ် ယကတဲမးလၢလိၤလိၤလီၤယၤဒီးနီၤ, စးထီၣ်လၢတၢ်ကဲထီၣ်သးအံၤ ပှၤထံၣ်ဘၣ်လၢအမ့မ့ၢ်ဒီးအကပၤပၤလီၤနီၤ, ဘၣ်ဃးလၢ ယကဆှၢဒၣ်ယသုးလၢသုးက့ယဲၢ်န့ၣ်နီၤ ပ BGF န့ၣ် ပတဆှၢတၢ်နီတဘျီဘၣ်. ဘၣ်မနုၤလဲၣ်န့ၣ် ဖဲတီၤတိလိန့ၣ် ယပာ်ယပှၤဖဲန့ၣ် အိၣ်ဒၣ်သၢဂၤလွံၢ်ဂၤလီၤ. ဖဲန့ၣ်န့ၣ် ယတဲဝဲဒၣ်ဖိတ့ၢ်အီၤဒီး မ့တမ့ၢ်ဘၣ်ဒီး ယတဲဝဲဒၣ်ပိာ်မီၤဆံၣ်န့ၣ်ယၤ, ဆှၢလီၤက့ၤယပှၤ, ဆှၢလီၤက့ၤယပှၤ, ယတဘၣ်သးမၢလၢ တၢ်သဘံၣ်သဘုၣ်အိၣ်လၢပကညီမိၢ်ဖိအကျါလၢၤဘၣ်န့ၣ်နီၤ, ယသုးရ့ၣ်န့ၣ် ပုၢ်လၢအဖီလာ်န့ၣ် အိၣ်ခံဘ့ၣ်နၤ လၢယတဲတန့ၢ်ဘၣ်န့ၣ်, ယတဲအီၤလဲၤမၤဘံဘူသးလၢပယီၤကျါဖဲန့ၣ်တဂ့ၤ, လၢပကလဲၤလၢသုးက့ယဲၢ်န့ၣ် တၢ်လၢသုးက့ယဲၢ်န့ၣ် မ့ၢ်ဒၣ်ပမိၢ်ပပၢ်လီၤန့ၣ်, ဝံၤယတဲအီၤဒၣ်ဃီ, သနာ်က့န့ၣ် သုးရ့ၣ်ခံဘ့ၣ်န့ၣ် တကနၣ်ယကလုၢ်ဘၣ်ပုၢ်, လီၤနုၤန့ၣ် လၢညါန့ၣ် အဟးက့ၤလီၤဝံၤန့ၣ် ခဲအလဲၤဒၣ်အသးလီၤပုၢ်, ဒီးအိၣ်ဒၣ်လၢပှၤဖိသၣ်တဖၣ်န့ၣ် ပုၢ်ယတဲတန့ၢ်ဘၣ်, အမိၢ်သူၣ်တန့ၢ်အပၢ်သူၣ်တန့ၢ်န့ၣ် နုာ်လီၤတုၤဒီး အဝဲသ့ၣ်လဲၤဒၣ်တၢ်လၢလဲၤမၤဒၣ်လၢပယီၤတၢ်မၤန့ၣ် ဘၣ်ယသးတမုာ်က့ဘၣ်မ့ၢ်နီၤ, လၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ ယအဲၣ်ဒိးတဲထံဖိကီၢ်ဖိန့ၣ် မ့ၢ်ဒၣ်ဒ်ယတမၤဘၣ်, ယၤန့ၣ်ယမၤဘူၣ်တၢ်လဲၤလဲၤလီၤယၤ, လၢတၢ်ကဆှၢတၢ်သုးလၢသုးက့ယဲၢ်န့ၣ် ယတမၤနီတဘျီဘၣ်, ဒီးသုးက့ယဲၢ်န့ၣ် ယတတဲနီတမံၤဘၣ်ယၤ ယဲနီၤန့ၣ် ဒ်သိး ပအိၣ်ဖဲစံးကျီၢ်ကိးတၢ်ပၢန့ၣ် ယမၤဘူၣ်တၢ်, ယဟးတ့ကါကျဲ, ဒီးယမၤတၢ်လၢအဂ့ၤလီၤပုၢ်နီၤ. အဝဲတၢ်သံကွၢ်သၢဖျၢၣ်တဖျၢၣ်န့ၣ် BGF ဒီးပယီၤသုး ခးလီၤကျိဖးဒိၣ်လၢ သဝီပူၤဒီးဒူဖိသဝီဖိတၢ်ဖံးအီၣ်မၤအီၣ်အလီၢ် သံဃုာ်ဒီးဖိသၣ် 3 လါတဂၤန့ၣ် နကတဲလၢအဂ့ၢ်ဒ်လဲၣ်. ပၢ်ပၢ် ယနၢ်ဟူဝဲဖိသၣ်ခါန့ၣ် ယထံၣ်ဘၣ်ယမီၢ်နီၤ, ဘၣ်ယသးတမုာ်နီတကဲးဘၣ်ဖိသၣ်န့ၣ်နီၤ, တၢ်မ့ၢ်မၤပပှၤကလုာ်ဒ်ဒ်နးထီၣ်ဒ်နးထီၣ်ဒီး တၢ်မ့ၢ်မၤပကညီမိၢ်ဖိဒ်ဒ်နးထီၣ်ဒ်နးထီၣ်ဒီး ပှၤကွၢ်သၢနီၤ, ကဲပဝဲပသုးမုၢ်ဒိၣ်န့ၣ် ပအိၣ်ဒီးတၢ်သိၣ်တၢ်သီယၤ ကမျၢၢ်န့ၣ် နီၣ်တၢၤတဘ့ၣ်မးပထံတကဲဘၣ်, တန့ၢ်ဘၣ်တကဲဘၣ်န့ၣ် တကးဘၣ်အမဲာ်ညါန့ၣ်နီၤ ကမျၢၢ်န့ၣ် ထးဆါတၢ်တဘိမးန့ၣ် ပမၤခွဲးယာ်တအိၣ်ဘၣ်ပုၢ်, အဃိသတးန့ၣ်ဒီး မ့မ့ၢ်လၢတၢ်မ့ၢ်မၤပကညီမိၢ်ဖိဒ်သၢပျၢၤဒီး မ့ၢ်နးထီၣ်ဒိၣ်န့ၢ်ဒံးဒီး ပကဘၣ်မၤလီၤယၤဒီးနီၤ, အခါတတုာ်ဒံးဘၣ်နီၤ အခါမ့ၢ်တုာ်န့ၣ်နီၤ ပကညီမိၢ်ဖိန့ၣ် ခိးကွၢ်ဒီး လၢပပှၤကလုာ်ကညီကွၢ်န့ၣ် ပကဘၣ်မၤလီၤယၤ အခါတတုာ်ဒံးဘၣ်ယၤဒီးနီၤ, အဃိသတးန့ၣ်ဒီး ထံဖိကီၢ်ဖိန့ၣ် ဆိကမိၣ်ကမၣ်ဝဲဘၣ် အမ့မ့ၢ်အကပၤပၤနီၤ, တဘၣ်ဆိကမိၣ်ဒံးတဂ့ၤယၤဒီးနီၤ ပကမၤသးလီၤ အခါတတုာ်ဒံးဘၣ်ယၤဒီးနီၤ, ပုၢ်နီၤ. တၢ်သံကွၢ်လွံၢ်ဖျၢၣ်တဖျၢၣ်န့ၣ် ဘၣ်ဃးဒီး KNDO ဒီး DKBA ကျိထိဘီတၢ်ခးကမၣ်လီၤအသးန့ၣ် နကတဲလၢအဂ့ၢ်ဒ်လဲၣ်. တၢ်တခါန့ၣ် ဘၣ်ဃးဝဲဒၣ်လၢ DKBA နီၤ ဒီးအဝဲ KNDO တၢ်ခးကမၣ်လီၤသးန့ၣ်ဒီး တၢ်ဂ့ၢ်ဒုးဟဲထီၣ်ဝဲအမ့မ့ၢ်ကလုာ်လုာ်လီၤယၤဒီးနီၤ, သနာ်က့ဒုး ယဆိကမိၣ်န့ၣ်နီၤ ပတသ့ၣ်ညါထွဲယဘၣ်ယၤ ပုၢ်ပှဲၤပအိၣ်လၢထံတကပၤန့ၣ် ဒီးပယီၤသုးဒီးဘံဘူ ဒီးပယီၤသုးန့ၣ် စုတဟးထီၣ်လီၤအါန့ၣ် ယကနၣ်တဝးဘၣ် ကဲန့ၣ်ပအိၣ်ဖဲဖဲအံၤန့ၣ်နီၤ, ယကမုၢ်လၢ်လၢတၢ်မုာ်တၢ်ခုၣ်လီၤ တၢ်ခဲလၢာ်န့ၣ် တၢ်ခဲလၢာ်ဒုး ယဖံမုၣ်ဒုး အခိၣ်အနၢ်န့ၣ် ကမၤဝဲလၢအဂ့ၤလီၤယၤ ဘၣ်မနုၤအဃိလဲၣ်ဒီး အဝဲသ့ၣ်ပၢၢ်စုကဝဲၤတဖၣ်ယံာ်လံ, မ့မ့ၢ်လၢပဝဲသုးပၢၤကီၢ်ဆၢတဖုန့ၣ် ပအိၣ်လီၤတဲာ်ယၤဆီဖိဃဲန့ၣ်နီၤ, ပတမၤတၢ်နီတမံၤဘၣ်န့ၣ်ဒီး ခဲန့ၣ် ပမၤပသဲးပသးတသ့ဒံးဘၣ်ယၤ, အဃိသတးန့ၣ် တၢ်ဂ့ၢ်တခါန့ၣ်ဒုး မ့မ့ၢ်လၢပဝဲဒၣ်သုးပၢၤကီၢ်ဆၢအံၤဒုး ပတဲလၢအဂ့ၢ်တဘၣ်ဒံးဘၣ်တမးပုၢ်နီၤ, အဝဲန့ၣ်ဒုး မ့ၢ်လီၤတိၢ်လီၤဆီမးဒီး ပကဒုးအီၣ်ကျၢက့ၤနၤယၤဒီးပုၢ်နီၤ. တၢ်ဘျုးလီၤနီၤ သုးခိၣ်ဆံၣ်သူး, အဝဲတၢ်သံကွၢ်မ့ၢ်အိၣ်ဒီး ပကထံၣ်လိာ်သးလၢခံတဘျီလီၤနီၤ, တၢ်ဘျုးတၢ်ဖှိၣ်ဖးဒိၣ်. မ့ၢ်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  မ့ၢ်ဘၣ်နီတမံၤဘၣ်နီၤ, လၢတၢ်သံကွၢ်သံကွၢ်သကိးလိာ်သးမ့ၢ်အိၣ်န့ၣ်ယၤနီၤ, ဘၣ်ဃးလၢပကညီမိၢ်ဖိန့ၣ်ဒီး ပကဘၣ်မၤဝဲလၢအဂ့ၤကတၢၢ်ယၤ ပဘၣ်ဆဲးကျိးလိာ်သးနီၤ, ယဆိကမိၣ်ယနီၤ ပုၢ်ဘၣ်ဃးလၢကီၢ်ပူၤကီၢ်ချၢန့ၣ် ယကမၤထီၣ်သးစၢ်တဖုနီၤ, ဒ်သိးလၢတၢ်ထံၣ်လိာ်သကိးကအိၣ်အဂီၢ်န့ၣ်နီၤ ပဘၣ်မၤထီၣ်ဝဲဒၣ် အဝဲဒၣ်ပှၤသူၣ်ဘီၣ်သးစၢ်တၢ်ကရၢကရိနီၤ, ဒီပုၢ်ဝဲၢ်လၢကီၢ်ချၢန့ၣ် ယတပာ်ဒ့ၣ်ပာ်ကမၣ်နီတဂၤဘၣ်, ပပာ်ဒ်သိးပုၢ်ဒ်သိးဝဲၢ်လီၤယၤဒီးနီၤ, အဃိသတးန့ၣ်ဒီး လၢညါလၢညါန့ၣ် ပှၤဆိကမိၣ်ကမၣ်လၢပတံၤအဲၣ်အံၤ ပမၤတၢ်န့ၣ်တဘၣ်ဘၣ်ယၤ, အဃိသတးန့ၣ် အခါတတုၤဒံးဘၣ်, အခါမ့ၢ်တုၤန့ၣ်နီၤ ဘၣ်ဃးလၢပကညီမိၢ်ဖိန့ၣ် ပကဘၣ်မၤသကိးက့ၤတၢ်လီၤ, ခဲအံၤန့ၣ် တၢ်မ့ၢ်မၤပပှၤကလုာ်ဒ်သိးယတဲလီၤ မ့ၢ်နးထီၣ်နးထီၣ်ဒ်အံၤသၢပျၢၢ်ဒီး အဝဲဒၣ်ပကဘၣ်ဂဲၤဆၢထၢၣ်ယလီၤယၤပုၢ်နီၤ ကတၢ်နးဒိၣ်မးနီၤ, တၢ်လၢပမ့ၢ်မၤတၢ်န့ၣ်နီၤ ပဘၣ်ကမၤလၢအဖျါဒီးမိၢ်လံၤမိၢ်ပှၢ်နီၤ, အဃိသတးန့ၣ်ဒုး မ့ၢ်ဘၣ်ဃးလၢတၢ်လဲၤခးသုးက့ယဲၢ်န့ၣ် တမ့ၢ်ဘၣ်နီၤ, သုးက့ယဲၢ်ဒုးတမ့ၢ်ဘၣ်, ဘၣ်မနုၤအဃိလဲၣ် သုးရ့ၣ်န့ၣ် အိၣ်လၢယတဲတန့ၢ်ဘၣ်န့ၣ် အိၣ်တဘ့ၣ်ခံဘ့ၣ်ဒီး လၢတီၤသိလိတကပၤန့ၣ်နီၤ, အဝဲန့ၣ် တဘၣ်ဃးဒီးပှၤ ဘၣ်ဃးဝဲဒၣ်လၢ ပိာ်တ့ၣ်အဘူးလၢကၠဲ ပိာ်မီၤဆံၣ်သဲး အဝဲဒၣ် ပိာ်မီၣ်သိးသဲး ဘျီဒုး မီၤတ့ၢ်ဝ့သဲးလီၤယၤ ဘၣ်ဃးလၢပှၤဒုးတမ့ၢ်ဘၣ်နီၤ, ပုၢ်ဘၣ်ဃးလၢယၤဒုးတမ့ၢ်ဘၣ်, ဘၣ်ဃးဝဲလၢ မ့မ့ၢ်ယၤန့ၣ် ယမၤတၢ်ဂ့ၤဒီး ယမၤဘူၣ်တၢ်န့ၣ် တနံၣ်တနံၣ်န့ၣ် အကလီၢ်လၢာ်မးလၢကယၤကယၤယၤဒီးနီၤ, အဃိသတးန့ၣ် မ့ၢ်ထံၣ်လိာ်သးလၢခံဒီး ပကတဲသကိးက့ၤတၢ်ယၤနီၤ, အိၣ်ဆူၣ်အိၣ်ချ့ယၤဒီးနီၤ ပုၢ်နီၤ တၢ်ဘျုး.